ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါဟီဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီဒံးဒိၣ်ဒိၣ်မုၢ်မုၢ်ဒုတအိၣ်ဒံးဘၣ်. သနာ်က့တၢ်ကစီၣ်လၢကဟဲပာ်ဖျါန့ၢ်က့ၤဒီပုၢ်ဒီဝဲၢ်ဟီဒုန့ၣ် အဝဲကမ့ၢ်ဝဲဒၣ်တၢ်ဂ့ၢ်လၢကဲထီၣ်တ့ၢ်သးတသီခံသီ လၢအဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢကတီၤစ့ၢ်ကီးလီၤ. သုးမီၤစိရိၤတၢ်ခးတပျုာ်တပျီၤကျိဖးဒိၣ်ခဲဒိၣ်ဒိၣ်မုၢ်မုၢ်လီၤမ့ၢ်နီၤ, ဒီးတၢ်ဘၣ်ယိၣ်ကၠူဟးဂီၤတဖျၢၣ် ဒီးအဝဲဒၣ် ပသ့ၣ်ညါဘၣ်လၢအဝဲဒၣ်ကမျၢၢ်ဟံၣ်ဟးဂီၤတဖျၢၣ်တၢ်ဂ့ၢ်တခါ, ဒီးသုးက့တၢတၢ်ဒုးကစီၣ်တဆံးတက့ၢ်မ့ၢ်နီၤ, သုးက့တၢတၢ်ဒုးကစီၣ်အီၤဒုန့ၣ် တၢ်တခါဒုန့ၣ် ဘၣ်ထွဲဘၣ်ဃးဝဲဒၣ်လၢဘံလ့တကပၤအီၤ, ဘၣ်ဃးဝဲဒၣ်လၢ အဝဲဒၣ် တၢ်လဲၤနုာ်လီၤခးသုးမီၤစိရိၤအတၢ်သမံသမိးအဂ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဆံးတက့ၢ်. ဒီးတၢ်ကစီၣ်တဟါညါဒုကမ့ၢ်တၢ်ကစီၣ်လၢအဖုၣ်လီၤမ့ၢ်နီၤ, ဒီးမ့ၢ်ဝံၤမ့ၢ်တဲာ်အီၤဒုန့ၣ် ဒီးအဝဲပကကွၢ်ဝဲဒၣ် တၢ်အိၣ်သးတၢ်ကစီၣ်လၢအသီလၢတၢ်ကစဲးမၤအသး ဒီးတၢ်ဂ့ၢ်တၢ်ကျိၤလၢ တၢ်မၤတ့ၢ်ဖးကလၢပပှၤကလုာ်ကညီဖိအကျါကအိၣ်ဒ်လဲၣ် ကမၤဒ်လဲၣ်အီၤဒုန့ၣ် ပကစးတဲကဒီးလၢခံတဘျီကဒီးန့ၣ်လီၤ. OK ပကလဲၤဆိလၢတၢ်ဒုးကစီၣ်လၢကဲဝဲဒၣ်လၢသုးက့တၢဘံလ့တၢ်ဒုးမ့ၢ်နီၤ, တၢ်ကဲထီၣ်သးမ့ၢ်နီၤ. အဝဲတၢ်ကစီၣ်တခါအီၤဒုန့ၣ် မ့ၢ်ဝဲဒၣ်သံလွံၢ်ခၣ်အတၢ်ကစီၣ်ပာ်ဖျါထီၣ်ဝဲ ဒီးတဲဝဲဒၣ်ဒ်အံၤမ့ၢ်နီၤ, အဝဲဒၣ်ဖိးလီၤဝဲဒၣ်တယံာ်ဒံးဘၣ် ကန့ၢ်ဝဲဒၣ်တကၠိၢ်ဖိလီၤ. တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် လၢမ့ၢ်ဝဲဒၣ်ဒီယၣ်သဝီ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ဝ့ၢ်တကူၣ်ဒီးမီၣ်လမၠဲၣ် အသိလ့ၣ်အကျဲမုၢ်ခိၣ်လၢအစၢဃီၤသးဟဲခီဖျိဝဲသဝီဖဲ အဝဲဒီယၣ်သဝီသိလ့ၣ်ကျဲမုၢ် လၢအစၢဃီၤသးအံၤ ဖဲအဝဲကိးဒၣ် စွ့သးလွံၢ်တဒါ ခီပညီန့ၣ် အဝဲဃိၣ်လိာ်ထူအတိၤလီၢ်လံၤမ့ၢ်နီၤ, စွ့သးလွံၢ်အတိၤတဒါဟီ စွ့သးလွံၢ်တဒါဂ့ၢ် အဟီ sorry စွ့သးလွံၢ်တဒါဂ့ၢ်အဟီ ဖဲဖဲန့ၣ် ကမ့ၢ်ဝဲဒၣ်ဃိၣ်လိာ်ထူအတိၤလီၢ်လံၤ တၢ်သမံသမိးဂ့ၢ်အလီၢ်လံၤအကပၤဖဲဖဲန့ၣ်န့ၣ် သုးမီၤစိရိၤလၢအဆီလီၤဝဲဒၣ်အသုးတၢ်ဘံၣ်တၢ်ဘၢအပှၤသ့ၣ်တဖၣ်လၢအိၣ်ဆီလီၤကဒီးသးဖဲ စွ့သးလွံၢ်တဒါဂ့ၢ် စွ့သးလွံၢ်တဒါဂ့ၢ်ဟီအကပၤဖဲဖဲန့ၣ် ဆီလီၤဝဲအသုးဂ့ၢ်လၢအသီဖဲဖဲန့ၣ် အိၣ်ဝဲတၢ်လီၢ်ဖဲဖဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ KNLA အဝဲသုးက့တၢ ဒီး PDF သုးပာ်ဖှိၣ်တဖၣ် နုာ်လီၤခးဝဲဒၣ်ဒီးလဲၤတၢၤလီၤဝဲဒီး drone မ့ၣ်ပိၢ်အဃိ သုးမီၤစိရိၤတကပၤ အပၢၤကီၢ်သံဝဲခံဂၤ ဒီးအပှၤဘၣ်ဒိဝဲသၢ အပှၤဘၣ်ဒိဝဲခံဂၤ ဘၣ်ဒိဃုာ်ဒီးကမျၢၢ်တဂၤခဲလၢာ်သၢဂၤန့ၣ်လီၤ. Sorry ဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ် တၢ်ကဲထီၣ်သးန့ၣ်မ့ၢ်ဒ်အံၤ, တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါအီကူး 24 သီ 2023 ဂီၤခီ 7 နၣ်ရံၣ်တခီအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးအဝဲဒၣ် PDF ဒီး PDF ပှၤသ့ၣ်တဖၣ်ပာ်ဖှိၣ်ဃုာ်အသး ဒီးအဝဲသ့ၣ် လဲၤတၢၤလီၤဝဲဒၣ် drone အမ့ၣ်ပိၢ်န့ၣ်သၢဖျၢၣ် လၢဖဲအဝဲဒၣ် သုးမီၤစိရိၤဂ့ၢ်အတၢ်လီၢ်န့ၣ် ဒီးခးဃီၤဝဲဒီးကျိဖိသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်သၢဖျၢၣ်ဖဲစွ့သးလွံၢ်တဒါဂ့ၢ်အလီၢ်လံၤအကပၤ သုးမီၤစိရိၤအပၢၤကီၢ်ဂ့ၢ်ဖဲဖဲန့ၣ်န့ၣ် မ့ၣ်ပိၢ်အကျါတဖျၢၣ်န့ၣ် လီၤတဲာ်ဝဲလိၤလိၤဆူသုးမီၤစိရိၤအဂ့ၢ်ပူၤအဃိ သုးမီၤစိရိၤအပၢၤကီၢ်သံဝဲဒၣ်ခံဂၤ ဒီးပၢၤကီၢ်အဂၤခံဂၤန့ၣ် ဘၣ်ဒိဝဲ ဒီးဘၣ်ဒိဃုာ်ဝဲစ့ၢ်ကီးဒီး အဝဲကမျၢၢ်တဂၤန့ၣ်လီၤ. ခဲလၢာ်ခဲဆ့န့ၣ် သံဒီးဘၣ်ဒိယဲၢ်ဂၤ ပၣ်ဒီးကမျၢၢ်တဂၤန့ၣ်မ့ၢ်နီၤ ယဲၢ်ဂၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ သုးမီၤစိရိၤသ့ၣ်တဖၣ်နီၤ ဖဲတၢ်ခးဝဲသ့ၣ်ဒီးတၢ်လဲၤတၢၤလီၤ drone ဒီးမ့ၣ်ပိၢ်ဝံၤန့ၣ် ကွၢ်ဝဲဒၣ်ဖဲမ့ၣ်ပိၢ်ဟဲယူၤဃီၤလီၢ်ကနၣ်ဝဲကျိသီၣ်ဒီးခးဆၢကဒါဝဲဒီးကျိဖးဒိၣ်စ့ၢ်ကီးလီၤ. သနာ်က့ဘၣ်ဃးတၢ်ဂ့ၢ်တၢ်ကျိၤဝဲဟီဒုန့ၣ် လၢပကကွၢ်လၢအဝဲဒၣ် အဝဲ KNLA တကပၤ KNLA တကပၤမ့ၢ်ဂ့ၤ လၢ PDF တကပၤဟီဒုန့ၣ် တၢ်ကစီၣ်တၢ်ဂ့ၢ်တၢ်ကျိၤတၢ်ပာ်ဖျါတအိၣ်နီတမံၤဒံးဘၣ်. တၢ်ကစီၣ်ဝဲအံၤမ့ၢ်ဝဲဒၣ်ကမျၢၢ်တဂၤလၢအအိၣ်ဝဲတၢ်လီၢ်တဘူးတယံၤဒီးသ့ၣ်ညါထွဲဝဲတၢ်ဂ့ၢ်လၢတၢ်ကဲထီၣ်သးအံၤလၢ အဝဲတဲဘၣ်ဝဲဒၣ်သးလံၤခးတၢ်ဂ့ၢ်န့ၣ်လီၤ. OK အဝဲတၢ်ကစီၣ်တနံၤန့ၣ်လီၤ. ပကလဲၤကဒီးလၢတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါဒုန့ၣ် လၢအမ့ၢ်ဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ်ဒ်ပသ့ၣ်ညါလီၤ. အဝဲလၢတပၤဒီး ဘၣ်ဃးလၢပကိတၢ် အဝဲ သုးက့သၢဒီးသုးက့ခံအဆၢလၢတပၤန့ၣ် အဝဲသုးမီၤစိရိၤတိၢ်ဝဲနးနးလီၤခဲမ့ၢ်နီၤ ခးကျိဖးဒိၣ်ကိးမုၢ်နံၤဃၣ်ဃၣ်လီၤ. တၢ်ဂ့ၢ်တၢ်ကျိၤအီၤဒုန့ၣ် ဘၣ်တၢ်ကွဲးဝဲလိၤလိၤလၢ KNU ဖဲအံၤဒီးကွဲးလီၤဝဲဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဒီး စီၣ်ထံကီၢ်ဆၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤနီၤ သုးမီၤစိရိၤတဖၣ်ခးဝဲကျိဖးဒိၣ်ဆူကညီသဝီဖိသ့ၣ်တဖၣ်ဒူသဝီပူၤအဃိ ကညီသဝီတၢ်ဖံးအီၣ်မၤအီၣ် ကညီဖိဒူသဝီဖိသ့ၣ်တဖၣ်တၢ်ဖံးအီၣ်မၤအီၣ်အလီၢ် ဒီးအဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်ဟးဂီၤဝဲဒီးကျိဖးဒိၣ် ဟံၣ်ဟးဂီၤဝဲတဖျၢၣ် ဒီးတၢ်ဘါယွၤသရိာ်န့ၣ် ဟးဂီၤဝဲဒၣ်တဖျၢၣ်န့ၣ်လီၤ. တၢ်ကဲထီၣ်သးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲလါအီကူး 24 သီ 2023 နံၣ် သုးမီၤစိရိၤလၢအအိၣ်ဆီလီၤအသးဖဲ ချၢၣ်လွံၢ်ထူၣ်အဟီၣ်ကဝီၤပူၤ လၢအမ့ၢ်ဝဲဒၣ်သုးမီၤစိရိၤ ခမရ အဝဲဒၣ် 20 အသုးရ့ၣ် ခးဝဲဒၣ် 120 မမ ဆူဆိၣ်အ့သဝီပူၤ, ဆိၣ်အ့သဝီပူၤ, ဒီးဆီၣ်ထံ, ဒီး sorry ဒီး ဆီၣ်ထံကီၢ်ဆၣ်အီၤ အဝဲ ဆိၣ်အ့သဝီပူၤန့ၣ် ခးဝဲဒၣ် ကျိဖးဒိၣ်ဆူဆိၣ်အ့သဝီပူၤ, ဆိၣ်အ့သဝီပူၤန့ၣ် အိၣ်ဝဲဒၣ်လၢဆီၣ်ထံကီၢ်ဆၣ်တကပၤ, တၢ်န့ၣ်သုးမီၤစိရိၤန့ၣ် အဝဲလၢအအိၣ်ဝဲဒၣ်လၢ အဝဲဒၣ်ချၢၣ်လွံၢ်ထူၣ်ဟီၣ်ကဝီၤဝဲန့ၣ် ခးဝဲဒၣ်လၢဆီၣ်ထံကီၢ်ဆၣ်မ့ၢ်နီၤ, လၢဆိၣ်အ့သဝီပူၤန့ၣ် ကျိဖးဒိၣ်လီၤဝဲဒၣ်သၢဖျၢၣ်, ဒီး ပၣ်တ့ၣ်ကိသဝီန့ၣ် ကျိဖးဒိၣ်လီၤတဲာ်ဝဲတဖျၢၣ် ခးဝဲတဖျၢၣ်, ဝံၤဒီးတီတၢ်သဝီပူၤန့ၣ်ခံဖျၢၣ်, ဒီးသဲကဲၤကိသဝီန့ၣ်သၢဖျၢၣ်, ဝံၤ ကဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ်အဆၢကတီၢ်စ့ၢ်ကီး ခးကဒီးဝဲဒၣ်ကျိဖးဒိၣ်ဆူဆိၣ်အ့သဝီပူၤန့ၣ်သၢဖျၢၣ်ကဒီးန့ၣ်လီၤ. ဒီးဖဲလၢၢ်ဒိၣ်ကီၢ်ဆၣ်အပူၤစ့ၢ်ကီး ချၢၣ်လွံၢ်ထူၣ်ခီၣ်ရ့ၣ်လၢၢ်ဒိၣ်ကီၢ်ဆၣ်အပူၤန့ၣ် ကဘၣ်ဝဲဒၣ်ဖဲလါအီကူးအသီ 20 လၢအပူၤကွံာ် 3 သီ 4 သီမဟါဂီၤန့ၣ်မ့ၢ်နီၤ, 2023 အနံၣ်န့ၣ် သုးမီၤစိရိၤဒ်အမ့ၢ်ဝဲဒၣ် ခမရ 264 အိၣ်ဆီလီၤအသးလၢ ကၠီၣ်တခါတကပၤ, ဒီး အဝဲကၠီၣ်တခါတကပၤ ဒီးဆီလီၤအသးလိၤလိၤဝဲဒၣ်ဖဲ ပစိလူၣ်, ပစိလူၣ်, ခီပညီန့ၣ် ပ့စိလူၣ်, sorry နီၤ, ကဘၣ်မ့ၢ်ကွဲးလၢပ့စိလူၣ်နီၤ, ပ့စိလူၣ် ဒီးခးဝဲဒၣ်ကျိဖးဒိၣ် 105 မမ ဆူ တလၣ်ခ့နီၤ, တလၣ်ခ့သဝီပူၤ ဖဲ ကဘၣ်ဝဲဒၣ်ဖဲဟါလီၤခီ 7 နၣ်ရံၣ် မံးနံး 30 အဆၢကတီၢ်န့ၣ်လီၤ. ခးဝဲကျိဖးဒိၣ်ဖဲန့ၣ် တလၣ်ခ့သဝီပူၤန့ၣ် ခးလီၤဝဲဒၣ်ဃိးဖျၢၣ်ဒီး လၢဟါလီၤခီ 7 နၣ်ရံၣ် 58 မံးနံးကဒီးန့ၣ် ခးကဒီးဝဲကျိဖးဒိၣ်ဆူ တဲဝဲဒၣ် အဝဲ ခးကဒီးဝဲကျိဖးဒိၣ်တဖျၢၣ်ကဒီးဆူ လ့ၣ်ပ့ၤသဝီပူၤ, ဒီးမၤကဒီးလၢဟါလီၤခီ 9 နၣ်ရံၣ် 45 မံးနံးအဆၢကတီၢ်န့ၣ် ဖဲငဖဲၣ်အ့သဝီပူၤန့ၣ် ခးကဒီးဝဲဒၣ် ခးလီၤကဒီးဝဲကျိဖးဒိၣ်ဃုဖျၢၣ်န့ၣ်လီၤ. ကျိဖးဒိၣ်ချံတဖၣ်ပိၢ်ဖးဟးဂီၤဘၣ်ဝဲဒၣ်ဖဲ ငဖဲၣ်အ့သဝီပူၤတကပၤန့ၣ် ဘၣ်ဝဲဒၣ်မုၢ်ဂၤညၣ်ဝါနီၤ, မုၢ်ဂၤညၣ်ဝါဟံၣ်တဖျၢၣ်ဟးဂီၤဝဲ, ဒီးတၢ်ဘါယွၤသရိာ်စ့ၢ်ကီးတဖျၢၣ်ဟးဂီၤဝဲစ့ၢ်ကီးန့ၣ်လီၤ. ဖဲလါအီကူး 21 သီကဒီး 2023 ကဘၣ်ဝဲဒၣ်ဖဲ 5 နၣ်ရံၣ် 56 မံးနံးအဆၢကတီၢ်န့ၣ် သဝီလၢအမ့ၢ်ဝဲဒၣ် ဆီၣ်သဲစု ကီးနီၤ ဆီၣ်သဲစုသဝီ ဝါပ့ၤစုသဝီတဖၣ် ဒီးအလဲၤသဝီတဖၣ်, အလဲၤသဝီတဖၣ် ဖဲဖဲန့ၣ်န့ၣ် အဝဲဒၣ်သုးမီၤစိရိၤနီၤ ခးလီၤဝဲဒၣ်ကျိဖးဒိၣ်ဃုဖျၢၣ်, ဒီးခးလီၤစ့ၢ်ကီးဝဲဒၣ်ကျိဖးဒိၣ်ဆူငဖဲၣ်အ့သဝီပူၤစ့ၢ်ကီးန့ၣ်လီၤ. တဲဝဲဒၣ် မၤကဒီးဖဲလါအီကူး 22 သီ 2023 နီၤ ကဘၣ်ဝဲဒၣ်လၢ 7 နၣ်ရံၣ် 41 မံးနံး ဂီၤခီအဆၢကတီၢ်န့ၣ် တီကၠီအ့ sorry တီကၠီၤပီၣ်နီၤ, တီကၠီၤပီၣ်ဒီးအလဲၤသဝီအသီ, တီကၠီၤပီၣ်သဝီ အလဲၤသဝီသီနီၤ, အလဲၤယွၤသ့ၣ်ဒီးအလဲၤသဝီသီ, ဒီးခးဃီၤဝဲဒၣ်ကျိဖးဒိၣ်ဖဲဖဲန့ၣ်စ့ၢ်ကီးခံဖျၢၣ်, ဒီးဖဲဂီၤခီ 8 နၣ်ရံၣ် 48 မံးနံးအဆၢကတီၢ်ဒီးန့ၣ် ကိးဒၣ်လၢသီပုၣ်သဝီပူၤန့ၣ် မုၢ်ထီၣ်တကပၤန့ၣ် သုးမီၤစိရိၤခးကဒီးဝဲကျိဖးဒိၣ်လွံၢ်ဖျၢၣ်န့ၣ်လီၤ. ပမ့ၢ်က့ၤကွၢ်လၢအဝဲချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢတကပၤန့ၣ် စးတဲာ်ကိးမုၢ်နံၤဒဲးဃၣ်ဃၣ်လီၤမ့ၢ်နီၤ, ခးဝဲ, ခးဝဲမ့ၢ်န့ၣ် ဟဲတၢၤလီၤဒီး ဟဲတၢၤလီၤဒီး bomb, ဟဲတၢၤလီၤဒီး bomb မ့တမ့ၢ်န့ၣ် ဟဲကိးအံၤဒီးကဘီယူၤ ဟဲတၢၤလီၤဒီး drone မ့ၢ်ပိၢ်, သနာ်က့ KNLA KNDO သုးရ့ၣ်ဃိး သုးရ့ၣ်ခွံသ့ၣ်တဖၣ်ဒီး KNDO သ့ၣ်တဖၣ်လၢအအိၣ်ဖဲန့ၣ်န့ၣ် ဂုာ်ကျဲးစၢးတြီဆၢတပှၢ်ကတၢၢ်စ့ၢ်ကီးလီၤ. မၤတပာ်ဝဲနုာ်လီၤယါသဝီပူၤ မ့ၢ်မၤတမံၤနုာ်လီၤယါသဝီပူၤဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်ကီတခါလၢသုးမီၤစိရိၤအတၢ်မၤဝဲဒၣ် တၢ်ဟံးခီၣ်တဃာ်ဒီးတၢ်မၤတၢ်ဒီသဒၢလၢကမျၢၢ်ဒ်တဖၣ်န့ၣ်မ့ၢ်နီၤ, မ့ၢ်တၢ်မၤဝဲဒၣ် တလၢဝဲတၢ်စုဆူၣ်ခီၣ်တဃာ်ကိးမ့ၢ်သ့ၣ်တဖၣ်လၢ အဝဲ ပှၤဟီၣ်ခိၣ်ဖိဂ့ၢ်ဝီခွဲးယာ်အဖီခိၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢ သုးက့သၢမ့ၢ်နီၤ, မ့ၢ်မုၢ်မကီးတၢ်လဲၤခးဝဲဒၣ်ဘံလ့အီၤဒ်န့ၣ်လၢသုးက့တၢ, သနာ်က့တၢ်ကစီၣ်လၢအဂုၤအဂၤသ့ၣ်တဖၣ်လၢအအိၣ်သးဒံးအီၤဒ်န့ၣ် တၢ်ဂ့ၢ်တၢ်ကျိၤတဝံၤတတဲာ်ဒံးဘၣ်အဃိဒီးတၢ်တပာ်ဖျါဒံးဘၣ်. မ့ၢ်ဝံၤမ့ၢ်တဲာ်သ့ၣ်တဖၣ်ဒီးတၢ်လီၢ်တၢ်ကျဲလၢတၢ်ကညီဖိအိၣ်ဆိးအလီၢ် ဒီးတၢ်လီၢ်အတီၤဒီး တၢ်ကစီၣ်မ့ၢ်လီၤတိၢ်လီၤဆီတကဆဲးပာ်ဖျါဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. Okay ဒီပုၢ်ဒီဝဲၢ်တဟါညါဒုးကမ့ၢ်ဒၣ်ဆဲးလီၤ, တၢ်ဆၢကတီၢ်ဒုးတအိၣ်အါလၢၤဘၣ်နီၤ, တၢ်ကစီၣ်မ့ၢ်လီၤတိၢ်လီၤဆီ လၢအဂုၤအဂၤ မ့ၢ်အိၣ်တမံၤမံၤဘၣ်တကဆဲးပာ်ဖျါဒီပုၢ်ဒီဝဲၢ်န့ၣ်လီၤ. တၢ်ကစီၣ်ဒုး အိၣ်ထီဘိလီၤ, သနာ်က့ပမ့ၢ်က့ၤကွၢ်ကဒါခဲခဲအံၤ လၢ တမ့ၢ်ထဲလၢပကညီဖိတၢ်လီၢ်ဘၣ်မ့ၢ်နီၤ, ပမ့ၢ်ကွၢ်လၢ မကွေးတၢ် ပကိတၢ်ပၢ်န့ၣ် နုာ်လီၤဒွဲၣ်ပှၤဟံၣ် ခးဟးဂီၤ ပှၤဖၠၣ်မၤသံမၤတရီတပါတၢ်ရုၢ်ရုၢ်လီၤမ့ၢ်နီၤ, အိၣ်ဒီဒူၣ်မ့ၢ်နီၤ, ပတဲတဲတလၢာ်လၢၤဘၣ်. သနာ်က့ ဒီးအဝဲသ့ၣ် ဖဲမဟါတနံၤန့ၣ် တၢ်လီၢ်လီၤဆီတခါန့ၣ်န့ၣ် လၢကီၢ် India ဒီးကီၢ်ပယီၤအဘၢၣ်စၢၤ လၢအဝဲသ့ၣ်တ့ထီၣ်ဝဲဒၣ် အဝဲလ့ၣ်မ့ၣ်အူအတိၤဖးဒိၣ်န့ၣ်မ့ၢ်နီၤ, ပှၤလၢအိၣ်လၢတပၤဒ်ဆိကမိၣ်ကဘၣ်မ့ၢ်လၢ ချင်းပြည်နယ် က့ၤလၢတပၤမ့ၢ်နီၤ, အဝဲဒၣ်လ့ၣ်မ့ၣ်အူတိၤလၢအစၢဃီၤသးလၢကီၢ် India ဒီးကီၢ်ပယီၤအဘၢၣ်စၢၤဝဲန့ၣ် အမ့ၢ်လ့ၣ်မ့ၣ်အူတိၤန့ၣ် ဟးလီၤဖးဝဲဒၣ် တိၤကၢ်မ့ၢ်နီၤ, အတိၤဟးဂီၤဖဲန့ၣ် ပှၤမၤတၢ်ဖိဖဲန့ၣ်သံ 10 ဘျဲၣ်စ့ၢ်ကီး, သနာ်က့မုၢ်ကီးကီၢ်ရ့ၣ်ကီၢ်ဆၣ်န့ၣ် ကွဲးလီၤဝဲစ့ၢ်ကီးမ့ၢ်နီၤ, သနာ်က့ ပကသ့ၣ်ညါလီၤမ့ၢ်နီၤ, ကျဲအိၣ်ဝဲဘိ မ့ၢ်အဝဲတိၤခီတဲအိၣ်ဝဲဘိန့ၣ် မ့ၢ်ဆီၣ်လီၤကွၢ်လၢဟီၣ်ခိၣ်ဝဲဘိန့ၣ်ထံၣ်လီၤမ့ၢ်နီၤ, အဝဲ အဝဲ ကီၢ်ပယီၤဒီးအဝဲဒၣ် India အဘၢၣ်စၢၤန့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ပထံၣ်လိာ်ကဒီးသးတၢ်ကစီၣ်လၢခံတဘျီ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤဒီးသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့နၤလၢကိးဂၤဒဲးနီၤ.